အဝဲဒၣ် အလီၢ်ခံကတၢၢ်လီၤမးနီၤ, အရ့ဒိၣ်ကတၢၢ်လီၤ တၢ်တခါန့ၣ် ယဂီၢ်ယမ့ၢ်ယၤ အဂီၢ်ယမ့ၢ်ယၤနီၤ, ဒ့မုၣ်ဂီၢ်သ့ၣ်မ့ၢ်ယၤ, အဝဲဘၣ်မနုၤဃိလဲၣ် ပလၢညါပမၤသကိးတၢ်န့ၣ်ဒ် အဝဲဒၣ်ကလဲၤထီၣ်လဲၤလီၤဟးထီၣ်ဟးလီၤသ့ၣ်မးနီၤ, ပထံၣ်ဘၣ်ဒ်ပဒိတၢ်မးနီၤ, ပတ့ၢ်အီၤသ့ၣ်ပှၤထံၣ်ဝဲယၤနီၤ, အဃိပှၤဟဲသံကွၢ်လၢယၤမး ယၤန့ၣ် ယတတဲဖျါထီၣ်ယပာ်ပတုာ်ဘၣ်, ပတဲဖျါယမ့ၢ်တဲဖျါကစၢ်တၢ်ကစၢ်သးတမံၤဘၣ်နီၤ, အဝဲကစၢ်နီၤ, ဘၣ်တနီၤန့ၣ် အဝဲထံၣ်ယၤမး အဝဲဆိကမိၣ်ယၤလၢယၤန့ၣ် ဖိသၣ်ခွါမးနီၤ, အနီၢ်ကီၢ်ယဖိသၣ်ခွါတမ့ၢ်ဧါနီၤ, အဝဲဒၣ်ယမါအိၣ်နီၤ, ယစးလဲၤမုၣ်အိၣ်, ဘၣ်တဲ အဝဲအိၣ်ဒီးယစးလဲၤခွါခံဂၤနီၤ, အကဲဝဲန့ၣ် ယဒ့မုၣ်မးနီၤ, ပမၤသကိးတၢ်သး ဒီပုၢ်ဝဲၢ်ယၤနီၤ, အဃိသတးန့ၣ် အကဲတနီၤနီၤ အထံၣ်ယၤလၢ အထံၣ်ဝဲလၢယၤန့ၣ် ယပျးလီၤကျဲယဒ့မုၣ်န့ၣ်, အဆိကမိၣ်လၢယဖိသၣ်မုၣ်မး အဃိသတးန့ၣ် ယကဟဲဒုးသ့ၣ်ညါနသုနီၤ, ပကမၤကစၢ်တဲဘၣ်မးနီၤ, တဲဘၣ် အတမ့ၢ်မ့ၢ် ပသးပဒိသးလဲၤမ့ၢ်မ့ၢ်မ့ၢ် ပလဲၤဃုက့ၤဃုယၤန့ၣ် ပှၤဆိကမိၣ်မးပှၤထံၣ်လၢပသ့ၣ်အိၣ်, နာ်က့ပသ့ၣ်ပကလဲၤဘူၣ်လဲၤပှဲၤသ့ၣ်မ့ၢ်ဂ့ၤ ပကိးလိာ်သးဒ်ယၤ, ပကိးသးလဲၤသ့မ့ၢ် နာ်က့ပလဲၤသ့ၣ်လဲၤခံဂၤတမ့ၢ်မ့ၢ်, ပလဲၤလၢပသကိးသ့ၣ် ယလဲၤလၢယနီၢ်သ့ၣ်လၢန့ၣ်ဒ်ယၤ လၢယကၠီသ့ၣ်လၢန့ၣ်သ့ၣ်အိၣ်လၢညါစ့မ့ၢ် ပလဲၤကိးဂၤယဲ အဃိသတးန့ၣ် အဝဲကဲဝဲ အတဲအါန့ၣ် အမ့ၢ်လီၤနီၤ အဝဲမ့ၢ်ဘၣ်လဲၤဘူၣ်ဘၣ်ပှဲၤဘၣ်သ့ၣ် ပှၤအသုမ့ၢ်လဲၤထဲသုပိာ်မုၣ်န့ၣ် ဒီး ဘၣ်မနုၤလဲၣ် ပကဲအကၠီလီၤဒီး ပမ့ၢ်တပျးခံဂၤလီၤဒီး မ့ၢ်ကဲတမံၤတမံၤဝဲ ပတဲတမ့ၢ်လၢ အကစၢ်ဟး ကဲမုၢ်ကဲမလဲၣ်တကဲန့ၣ် တမ့ၢ်ဘၣ်မးနီၤ ခဲအံၤန့ၣ်တၢ် ပှၤပိာ်ခွါသ့ၣ်န့ၣ် အဝဲအိၣ်အါမးနီၤ ခဲအံၤ ဘၣ်မနုၤလဲၣ် အဝဲသ့ၣ် အါတက့ၢ်အလံၤလၤဒီး ပခဲအဝဲ မ့ၢ်ဘၣ်ဂီၢ်ထီၣ်ကဲတမးနီၤ, မ့ၢ်ထံၣ်ပိာ်မုၣ်ဂ့ၤကဲကဲဘၣ် ဒ်သိးခဲခဲအံၤန့ၣ် အဝဲဟးကိးကူကူ ကူကူ အဃိသတးန့ၣ် အဝဲဒၣ်နီၤ တမ့ၢ်လၢ ဘၣ်ဆၢနီတမံၤဘၣ်နီၤ အဝဲပဒ့ ယဒ့မုၣ်နီၤ အဝဲကဲပဒိၣ်မးကိးဒၣ် ယဟဲကိးလီၤမးနီၤ, ယဟဲကိးအဃိသတးန့ၣ် ခဲန့ၣ် အဝဲန့ၣ်ယဟဲ ကၢ်သိးနသုကသ့ၣ်ညါန့ၣ် ယဟဲ ကးသံကွၢ်လၢအကစၢ်မးနီၤ ကစၢ်တဲဘၣ်နသုနီၤ okay တၢ်ဃိသတးန့ၣ် တၢ်ဘျုးဖးဒိၣ်လီၤနီၤ, အဝဲအဲၣ်ဒိးသ့ၣ်ညါဝဲကၠူၣ်န့ၣ်ဒီး ပှၤလၢ အအဲၣ်ဒိးသ့ၣ်ညါဝဲလၢ အဘၣ်မနုၤအလီၤမၢ်လဲၣ်, အလီၤကစၢ်လီၤမၢ်ဘၣ်နီၤ, အဝဲကဲသးလၢအအိၣ်တဆူၣ်ဘၣ်နီၤ, အိၣ်တဆူၣ်ဘၣ်လီၤဒီး လၢဟံၣ်ပူၤဃီပူၤတၢ်ဖံးတၢ်မၤသ့ၣ်နီၤ, okay အဝဲဒၣ်န့ၣ် ဘၣ်မနုၤအတချုးဘၣ်လဲၣ်နီၤ, နသုသ့ၣ်ညါဘၣ်လံနီၤ, okay bye bye.